ဖုယီၢ်တဟါညါအံၤ အဝဲပာ်ကလီၤသး ဘူၣ်ထီၣ်ခီၣ်ဒံးဧါ. ပာ်ကလီၤဝဲသး, ယပာ်ကလီၤယဟဲတုၤအဂီၢ်ဘၣ်. နဟဲတချံဧါ. ဟဲလီၤချံဘၣ်. ဘၣ်လီၤ. ဟဲလီၤဆဲးကဲ. ပှၤ YouTube က့နုာ်မ့ၢ်အါ ယကမၤစၢၤဝဲဒၣ် ချံတဘ့ၣ်ဒီး သ့ၣ်ဖးလံ, သ့ၣ်ဖးလံဧါနချံန့ၣ်. ဒီးသ့ၣ်ဖးခိၣ်အခံသ့ၣ်ဖးလီၤလံ. နဟဲဒီးတအဲၣ်ဘူၣ်လီၤထံနုာ်. ဘူၣ်လၢနီၤ. ဘူၣ်, မ့ၢ်ဟဲဒုးဘူၣ်. ခီၣ်သးတဂၤ. ခီၣ်သးတဂၤ. မၢဖိခီၣ်သးလီၤ. အအံၤ, နီၢ်မ့ၢ်ဝံၤလံ. အီၣ်ဝံၤလံ ယအီၣ်လၢဝဲန့ၣ်. ဆိကမိၣ်ယဖီ ဆီ အိၣ်တီၢ်လၢန့ၣ် ခိၣ်ဖျီ, ခိၣ်ဖျီ, ဝါခါန့ၣ်မး, န့ၣ် ကလီၤယၤမနၤန့ၣ်မး တအီၣ်မ့ၢ်တပာ်လီၤဒီး, နသ့ၣ်ညါယၤအံၤ ယသခွါတၢ်, သ့ၣ်ညါဘၣ်နီၤ, တၢ်သူဝဲသူသး, နတအိၣ်လၢဝီၢ်ရီန့ၣ်တပၤ, နအိၣ်လၢဝီၢ်ရီတပၤ, အဝဲသ့ၣ်အိၣ်လၢကးအံၤတပၤ. ဖုဖုအခီၣ်ခါဘိဘံဒီး, တၢ်ထိ ကွၢ်ဝဲတဂၤန့ၣ် ဟဲဂီၤဒီးခိၣ်သၣ်ခံဘၣ်သးဖံးနၤ, ဝါဝီရီ, လၢကၠီဘလူဝါတပၤ, ကၠီယွၤန့ၣ်ယၤလီၤ, ကၠီယွၤမ့ၢ်ဧါ, ယွၤ ကၠီသးလံကွဲ, လဲၤထီၣ် မံလၢဒဲးလီၤလံၤပူၤ, မၤတဂ့ၤလၢတၢ်တခါန့ၣ် တဂ့ၤဘၣ်နီၤ, တဂ့ၤဘၣ်နီၤ, ဖါတံၢ်ဧါတၢ်ဂၤန့ၣ်, နဖါတံၢ်ဧါ, န တနံၤညါဟဲနုာ်လီၤန့ၢ်ယၤမး, နုာ်လီၤန့ၢ်ယၤဘၣ်, ဒီးယဟ့ၣ်လီၤယကါလဲၣ်, စးကပီၢ်လီၤလံ, ပှ့ၤထံပှ့ၤဒုးသ့ၣ်မနုၤ, တၢ်လီၤကီ, တၢ်လီၤကီန့ၣ်တအိၣ်ဘၣ်, တူၢ်ဒံးနီတဘျီဒံးနကါန့ၣ်, န့ၣ်လါလွံၢ်ဘ့ၣ်ဒီး, ကါန့ၣ်, နီၢ်နီၢ်ယပှ့ၤစ့လၢကၠီလီၤ ယလဲၤဟံးလိၣ်ဆိပှၤစ့ယဲၢ်ကလးန့ၣ်, ဘၣ်လီၤကဒါလၢပှၤအီၤန့ၣ်, 15 လါ, န့ၣ်လါလွံၢ်ဘ့ၣ်အိၣ်တ့ၢ် 11 လါ, 11 လါတၢ်နီတမံၤ, နီတမံၤအစ့မးတအိၣ်လၢၤဘၣ်, အခီနမံၤယါလၢ, အခီနမံၤမ့ၢ်ဆီဆီ, တၢ်ယံၤ တမံၤကနၣ်သ့လၢၤဘၣ်, နဘၣ်လၢပှၤယံၤ နဘၣ်ဘိၣ်မးနခီၣ် တကံတနၤ, ပတဲနၤတကံဒီး, ဘၣ်လၢအိၣ်အိၣ်အတကံယါန့ၣ်, နအီကသံၣ်ယါ, ခီၣ်သ့ၣ်, ခီၣ်သ့ၣ်နကွၢ်အံၤ, ခီၣ်ညါသးန့ၣ်, နထံကျါလၢယၤ, အယဲၢ်တကံအီၤန့ၣ်လၢယဲၢ်အံၤ, ဖဲလဲၣ်, လၢအကပၤန့ၣ်, ဝဲဝဲဘိၣ်ပၢ်သ့ၣ်ဝဲခီၣ်, ကီၢ်ခူစိဝဲဒီးထံၣ်နၤလဲၤလါလီၤ, လဲၤထီၣ်တၢ်ချၢမုၢ်က, ယနၤဒိၣ်ဖိခွါ, တဲဝဲဒၣ်, ပှၢ်, ပှၢ်ခီၣ်ညါသးမဲာ်ထံကျါ, နအီကသံၣ်ယါ, ယကဲ, အီပဆီလီၤ, ဘၣ်ယဲ, နအီမ့ၢ်ဝံၤလံဒီး ပကိးနၤမ့ၢ်ကဲလၢၤဝဲလၢ, ကလဲၣ်ဖိသဒါသီၣ်ဒိၣ်လၢ်လၢ, ထီၣ်သိဧါ, ဘၣ်လဲၤထီၣ်ဃုအီၣ်မ့ၤတကး, သရၣ်ဖီမ့ၢ်အိၣ်ဒၣ်မ့ၢ်တဲဝဲဒၣ်, သရၣ်တ့ၢ်အီၤဆိ, ပမ့ၢ်အိၣ်ခိးသရၣ်, လၢပှၤကၠီဝံၤလၢလၢခါ, ကိးသရၣ်, ဖီတၢ်ကလုၢ်, သရၣ်ကီယံၤန့ၣ် တၢ်ကလုၢ်န့ၣ် သရၣ်ကီယံၤန့ၣ်ဖီယံၤလီၤ, ဖိသဒါလဲၤမၤယါန့ၣ်, အဝဲဖုးဘၣ်ဒီး, ရယီၢ်ညါညါ ငါအအီၣ်မ့ၤဂၤတမံၤညါလဲၣ်, အအီၣ်မ့ၤဘၣ်လီၤ, ဘဘ, တၢ်ဘှံးသးယါ, နမ့ၢ်အိၣ်ဝဲဘ့ၣ်လဲၣ်, ဖုရီဘိကျိာ် ယမၢလီၤလံ, မ့ၢ်, ခဲအကမၢကဟဲ, အဝဲလဲၤ, အဝဲလဲၤလၢဃ့ၢ်ကိာ်န့ၣ် Christmas တဲဝဲဒၣ် ပျဲနုာ်ဃ့ၢ်ကိာ် အဝဲလဲၤအီၣ်မ့ၤယစဲးဖိ, ဃ့ၢ်ကိာ်, ဃ့ၢ်ကိာ်, မၤန့ၣ်, အဝဲ, အကဟဲတဲဝဲခဲဒၣ်မၤမနုၤ, အံၤန့ၣ် တၢ်တဂၤအံၤ, ယဖီထီၣ်တၢ် ယဘၣ်ဖီဟံၣ်ဆိထံ, လီၤခဲကၢအိၣ်ခိး ယတခွါဟဲတုၤလၢထီၣ်ဖီပူၤအိၣ်တဂၤဒီး ဟဲက့ၤလၢကီၢ်ချၢ ယတဲနၤ နဘၣ်ဟဲနီၤခဲကၢ, နဘၣ်ဟဲနီၤခဲကၢ, အဝဲ ဟဲက့ၤတုၤလၢထးကနိၤန့ၣ် တဲဝဲဒၣ် အီၣ်သယ့ၣ်စၢ်စဲးဖိ, ဟဲတကၠိၢ်ဖိတုၤလီၤ ယဘၣ်လဲၤအိၣ်ကၠိၢ်, လၢယလဲၤအိၣ်ကၠိၢ်တုၤဖဲ အမ့ၢ်ဟဲတုၤဖဲနံၣ်ထံးန့ၣ် ဟဲနုာ်လီၤ ယဟံၣ်ကျဲတဘၣ်ဘၣ်န့ၣ်, မ့ၢ်တုၤဖဲတလးဝံၤ ယလဲၤအိၣ်ကၠိၢ် ဟဲက့ၤလၢနီၣ်ဝ့, အဝဲသ့ၣ်ဟးလိာ်ကွဲလၢမုၢ်ယူၢ်ဧါ လၢအဝဲမဲရၤမိၢ်ဧါ ဟးလိာ်ကွဲ ဟးလိာ်ကွဲဝံၤဘျီဒုး အဝဲဘၣ် လီၤတဲာ်လံအဖးခိၣ်, လီၤတဲာ်လံ လီၤတဲာ်လံအဖးခိၣ်, အဝဲတုၤလၢ အဝဲဟဲက့ၤတုၤဘျီ အဝဲမ့ၢ်အဲၣ်ဒိးထံၣ်နၤန့ၣ် ပှၤဒိနအိၣ်ဖဲလီၤဒီးနီၤ, ယကမၤ မ့ၢ်တဲဒၣ်နၤ အဝဲကမံလၢကါပူၤ တဲဝဲဒၣ်ဟဲကၠီၤတၢ်အစၢၤ ယကမၢ ဟ့ၣ်နၤကိၣ်ပှ့ၤဒံးဖဲန့ၣ်, ယကိၣ်ပှ့ၤန့ၣ်တအီၣ်လၢၤဘၣ်, ကိၣ်န့ၣ်လီၤတၢ်လီၤဒ်, ကိၣ်န့ၣ်, တုၤလၢ တုၤလၢ စီၤလီၤ စီၤလီၤကီ စီၤလီၤကီကီ စီၤ, နၤ, လံနၤ, တၢ်ဘှံးသးဆါနၤဘၣ်, တၢ်ဘှံးသးဆါ, ကီကီကူ သီၣ်ကဒါတဘျုးယၤဝဲ, မၤပျဲလီၤနီၤ, အခီၣ်ဒံးဆါ, ပှၤတဲဒ်ခံယါလဲၣ်, တီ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  တီ, ပှၤတဲလၢခီၣ်ဒီး ခံယါလဲၣ်, တၢ်အံၤ နဖိသၣ်ဒဲးဒ်က့ ယမါဝၤ, ယမါဝၤသံလံ, မၤလံနၤအါလံနၤ, ယမါဝၤသံဒီးလံ, ယမါဝၤသံဒီးလံ, နမါဝၤန့ၣ်မတဂၤလီၤ, နၤလီၤမ့ၢ် ဧါ, နၤလီၤမ့ၢ်ဧါ, ယလီၤတဲဘၣ်ပူၤလီၤ, တၢ်ပာ်လၢ, OK တၢ်ဘျုးဘၣ် ယခံဘၣ်က အဝဲပက အဝဲမ့ၢ်ဟဲက့ၤ အဝဲမ့ၢ်ဟဲက့ၤမး, ယမါဝၤ, ယမါဝၤသံ, ယမါဝၤသံလံ, ယမါဝၤသံလံ. တုၤလီၤလၢ, အတၢ်ခါအံၤအဆါပှၢ်တၢၢ်လီၤ နဘ့ၣ်တပျၢ်လီၤကလဲာ်လီၤ, လၢနၤဆါ, အဝဲထံဆါမးထီထူ အတၢ်မ့ၢ်ဟဲဆါထီၣ်အဝဲယီၤလီၤ, ပှၤယကဲကဟဲဘ့ၣ်တပျၢ်ဒီး, ကလီၤကလဲၤကၢ်သိးမုၢ်ဆါခီန့ၣ် ကယီၢ်ကကဲဒၣ်ဝဲ, လၢဘံတပျၢ်, လီၤဝဲလၢယနၤကအီၣ်စ့လီၤ, အဝဲ, အီၣ်တ့ၢ်အီၣ်ဘၣ်ဝဲ, အီၣ်တ့ၢ်အီၣ်ဘၣ်, အီၣ်လံ, တၢ်တဲန့ၣ်, တၢ်တဲန့ၣ်ဝဲ, ပျိ ပျိကျါ, ပှၤထံၣ်နၤစ့, တထံၣ်မလ့ တသးသး, မတ့လၢကၢ်ဘံ မယါအိၣ်ဒီးကၢ်ဘံ, တထံၣ်လၢကၢ်အူယဲ နလၢနပာ်မုာ်က့လီၤ, ဘၣ်ဘၣ်မ့ၢ်ဘၣ်တဲ, ဘၣ်ဘၣ်ဘၣ်, ဘၣ်, တုၤလၢခံ, တုၤလၢခံတကီၢ်ဒံးဧါ, တုၤလၢယၤ, တုၤလၢယၤ, ဖံ, နကနၣ်တၢ်သီၣ်လၢဘၣ်, တၢ်လၢတဒ့မၠါဝဲ ကညးလိဘံဘၣ်လၢ်စ့, အကနၣ်တၢ်ကစီၣ်, ဝဲသးကနၣ်, ကနၣ်, ကနၣ်, နီၢ်မံမံၣ်, တၢ်ဂီၤမုၢ်ဒီး ယကတဲနၤ မ့ၢ်တၢ်လၢ်မနီၤ ဝါစဲးမ့ၢ် အထိ အထိ ထံယိ ဒီးပရၢပမံၤဘၣ် ဒီးပမိၢ်ဒိၣ်ဘၣ်သ့ၣ် ကလဲၤထံဆါဘၣ်ဆၢဝဲလီၤ ဒ်နကလုၢ်ဒိၣ် ယကလုၢ်ဒိၣ် ကဲဘိယ ကလဲၤတဲအီၤလၢပလံး တမၢပလံး တမၢပလံးထီၣ်ယကိာ်ဘိယါ မၢပလံး ဝ့ၢ်ယကိာ်ဘိယါဝံၤလီၤဒီး တၢ်ခါအံၤ ပှၤကစၢ်နကိးမုၢ်ညါလီၤ ဟ့ ပှၤ 15 သီလၢဘိၣ်န့ၣ် ထူဘၣ်လၢဘၣ်ဒီး 15 သီလၢဘိၣ်န့ၣ် ဘၣ်လၢဘၣ်ယဲၢ်ဘၣ် ယဲၢ်ဘၣ် ဘၣ်တဂ့ၤ တဂ့ၤယဲၢ်ဘၣ် လၢအဝဲဆီလီၤန့ၣ် ဘဲယဲၢ်ဘဲယဲၢ် ဘဲယဲၢ် ဝဲယဲၢ် ငါတို့အသးမနံၣ် သးမနံၣ်လၢကွၢ် မ့ၢ်သးမနံၣ်လၢကွၢ် ဝဲဒၣ်န့ၣ် အလံမီၢ်နီၤ နီၢ်မံမံဆဲးကဒီးတဝီန့ၣ် အမအမ မ့ၢ်ကၠီတၢ်လိ ငါက့ၤပ့ယါ ပှၤ သဲးဒံး သဲးဒံး မ့ၢ်မၤဒ်ညါ လၢန့ၣ်န့ၣ် ပကမံထီၣ်န့ၣ်အကီၢ်ဒီး ပှၤတယၤမ့ၢ်အိၣ်ပူၤလၢနီၤ အမလ့ ကလီကလီ ကလီကလီ ကီၢ်တခါ ကဘံထီၣ်ကီၢ်လၢဘၣ် လီၤကလဲလံ ဖဲလၢ 15 သီလၢန့ၣ် ဖဲစးချၣ် စးချၣ်ဘူးလံန့ၣ် အဝဲမၤဆိ ကစံၣ်လီၤဘၣ်ဒီး ကလံၤ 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 မၤဆိလၢကီၢ် ယကစံၣ်လီၤ တခါ ယကစံၣ်လီၤ တဘၣ်မၤဒၢၣ် မၤဒၢၣ် ယတဲနၤ ယထိနၤဘၣ်ဒီး ယတဲလီၤ ယတၢ်ဒ် ပှၤ ဘၣ်ဒီးညါထီၣ်မး မၤဘၣ်တၢ် မၤရ့နၤကဘၣ် မၤထံၣ်ဝဲနၤဘျဲၣ် မၤဖီဘျဲၣ်အံၤ ကဘံထီၣ်လဲၣ် အိၣ်ခိးယကစံၣ်လီၤ အတၢ်ကလံၤ ကလံၤအိၣ် အလိၤ ကလီကလီနီၤ နလီၤ YouTube နမၤအံၤ နဘၣ်မၤပိာ်ချံယၤအဂ့ၤမးအံၤ ယဲယမၤတဘၣ် နမၤတဘၣ် ဟ့ၣ်ယၤယကမၤအံၤနၤ ယကဆၢဟ့ၣ်ဒုးနၤ ပိာ်ချံန့ၣ် တဂၤကဲသၢဂၤညါ အအံၤ ဖုယီၢ်အပိာ်ချံလီၤ ဂ့ၤမး ဘၣ်ယနၤဒ့ခံအဖီ မၤဒ့နၤ မၤဒ့နၤ ကလီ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  န GoPro ဘျဲၣ်မး နဒိးလၢဒီး GoPro အိၣ်လၢဒီး GoPro GoPro ဘၣ် GoPro အန့ၣ်ဟးမၤလီၤခံဝဲန့ၣ် ဟးမၤထီၣ်ထီၣ်ဝဲ ကလါတကိးဒီး ကရီဘၣ်ဒံးမ့ၢ်ဧါ အလ့ မ့ၢ်ကလါဘၣ် ပယါ တကိးဒီး ကရီဘၣ်ဒံးပယါ မတၤဂၤလဲၣ်ဒီးဟးပျးလီၤဒီးကိးဒီး အဝဲ ငါယိမးလၢနီၤ ဘၣ်လၢက့ၢ်လၢၤဘၣ် ကလီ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  ပဝဲတံၤကီၢ်န့ၣ် ဘၣ် တၢ်ဘူ တၢ်ဘူကု ဖုယဲဘံအခီ ယဲယမံၤဘၣ်တၢ်ယၤယဲ ယမဲာ်ချံ ယမဲာ်ချံကၠီန့ၣ် ယဝဲယဲအိၣ်လၢ အဝဲမၤကချံ ကခွ့ကကံနီၣ်ပျး မၤကကံလွံၢ်ဘၣ် ကညါညါလၢ အပျးမဲာ်လ့ကွဲ အပျးမဲာ်လ့ကွဲ ဝဲယံၤလီၤဘၣ်ခမးနီၤ ပူမ့ၢ်တဲပာ်ပာ် တဖိပာ်ပာ်ဟိတလၢမ့ၢ်တဖးလံ အါ သံကဲဒၣ်တဘၣ်လၢၤဘၣ်နၤ တၢ်ဘျုးတၢ်လၢာ်လံ လၢအံၤဒ်နကကျ့ၢ်မုၢ်ဆါန့ၣ် ငါလံဧါ လိမးတကါ မ့ၢ်လၢဝဲ ညါစးကလါတကိးဒီး ကလါကလါ ထဲတလံၤကဲယဲ တလံၤကဲတကဲ ထဲတလံၤခံကဲလီၤဧါ လၢပှၤဟံးန့ၣ်, ဝဲမုၢ်လံ, လၢနဟံးန့ၣ်, ယလီၤဝံၤလံ, နပၢ်ပျံၤဘီၣ်သိၣ်ဒံးဧါ, နပၢ်ပျံၤဘီၣ်သိၣ်ဒံးဧါ, အပၢ်ပျံၤဘီၣ်သိၣ်ဝဲဒၣ်, နပၢ်ပျံၤခံယံာ်ယံာ်ဧါ, နပၢ်ပျံၤဘီၣ်သိၣ်ဒံး, ခံယံာ်ယံာ်ဧါ, ဘီၣ်သိၣ်မိၢ်အဆူၣ်အိၣ်ဒံးဧါ, အဆူၣ်တအိၣ်လၢၤဘၣ်, လီၤထဲလၢလံတလူၤအံၤ န့ၣ်မၤဆူၣ်ဒံး, ကွၢ်လၢပူၤဒဲး, ပျးအံၤလံ, ပျးအံၤလံ, တၢ်ဂၤလဲၣ်, နဘီၣ်သိၣ်လီၤယၤလီၤ, ကွၢ်လၢဘီၣ်သိၣ်အူဒီးလီၤဆူၣ်, တၢ်သုက့ၤနၢ်လီၤလဲၣ်, မ့ၢ်ပက့ၤလီၤ, တဟးနအိၣ်န့ၣ်မၤကနမုာ်လဲၣ် ဖုယီၤ, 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 ကွၢ်လၢ, ကွၢ်လၢ, ထါဒိၣ်ဆၢတဝီဒိၣ်တပြံဘၣ်, အပိာ်ခွါလီၤ, တၢ်လံတနၢ်, လံတနၢ်လီၤ, ထိလီၤ, လံတနၢ်, တုၤ, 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 ဘၣ်ကွၢ်ဆါ, ထံဒုၣ်ဆါ, ငါလံလီၤ, ငါလံလီၤ, ယပှၤတမှံၤသးအံၤန့ၣ် အလီၤတၢ်ယိလီၤ, ပကက့ၤလီၤကၠိ, ပှၤသးအံၤန့ၣ် မၤလၢ်လၢ်, မ့ၢ်ဧါ, မၤလၢ်လၢ်လဲၣ်, သးအံၤန့ၣ်လီၤဆိလီၤ, အဃံအလၤ, Christmas, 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 လၢယကွၢ်လီၤ, အဒူၣ်သ့နီၤ, Good morning teacher, ကနၣ်ဖဲနၢ်မ ဒၣ်, ခရံာ်အိၣ်ဖျဲၣ်လံ, ခရံာ်အိၣ်ဖျဲၣ်လံ, ဟံးတဖျၢၣ် 20, အိၣ်ကီၢ်ဝဲယိ, သးဝံၣ်အဟံး, ခရံာ်အိၣ်ဖျဲၣ်လံ, ခရံာ်အိၣ်ဖျဲၣ်လံ, ဟံးတဖျၢၣ် 20, အိၣ်ဝဲဖါ, Christmas, Christmas, today, အိၣ်နမူကဲဝဲ, ဘၣ်နၤလၢတၢ်အိၣ်တဆူၣ်ဘၣ်ဘၣ်န့ၣ်, တၢ်အိၣ်တဆူၣ်ဘၣ်, ယကၠီဒိၣ်, ကၠီဒိၣ်, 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 ယထံၣ်ဘၣ်မး ယတဘၣ်လီၤ, နက့ၤအိၣ်ခုသၢဂၤ နက့ၤထဲတၢ်ဃါဝဲထံၣ်နၤ, ကၠီဒိၣ်ဝံသး ယသူမံဒိၣ်ဒီး ပျဲတၢ်မၤလီၤ, ယၤ, ဘိကၠီပျဲ ဘိကၠီပျဲလီၤ, ဘိကၠီပျဲ, ဘိကၠီပျဲ, ယၤလီၤ, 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 ဘိကၠီမ့ၢ်န့ၣ်ယၤ နာမည်ယူထားပါ နမ့ၢ်ဘ့ၣ်ယၤလီၤကလဲၤဖး, ဘိကၠီမ့ၢ်, ဘိကၠီမ့ၢ်, ဘၣ်နာမည်ယူထား, ဟုတ်တယ်, နည်းနည်း, နည်းနည်းပဲ, ပူလၢဘီလံငါပဲ, ပူလၢ, အဝဲမ့ၢ်ပျးသုးခွဲးစံးဘၣ် အစုတကပၤ အိၣ်လၢကီး အိၣ်လၢကပၤပျၢ်လီၤ, ဘိလီၤ ခဲမ့ၢ်နဖှဲးအိၣ်လံ, နဖှဲးအိၣ်လံ, ဘိလီၤ မ့ၢ်ဝဲပဖှဲးပထုးထီၣ်ပာ်ဆ့ကူဆ့ကၤ, ဝဲ ယဲၢ်ဖုယီၢ်, ဖုယီၢ်တကိးအိၣ်ဒီး, အထီၣ်ဘီကနၤလီၤ, အထီၣ်ဘီကမး, အထီၣ်ဘီ, မ့ၢ်လဲၤကၠီပျးထံကဒုးအီၣ်ဝီၢ်မး, မၤရံၤ မၤရံၤ, နမၤတပှဲၤဒံးလီၤ, အထီၣ်ဘီကထံ, ထီၣ်က, ထီၣ်က, ဟဲလီၤထဲးဘၣ်ဖဲအံၤ, ထဲးဘၣ်လၢအံၤ, ဝဲပတလိၣ်စ့ကၤဝဲ, လိၣ်ဝဲလၢဝဲ, ဘ့ၣ်လီၤစ့ကၤ, ဘ့ၣ်လီၤစ့ကၤ, လဲၤကၠီပျး ဘ့ၣ်လီၤ, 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 ခါလီၤ, ခိညါသၣ်ဆီလီၤ, ခိညါကဲ, အိၣ်ကရၤမၤတၢ်ဒ်လၢနၤ, ကံသၣ်ပလီၤလံ, ပဲလီၤ ပဲလီၤ, ပဲကတၢၢ်ကပဲ, လီၤတဲာ်လၢကျဲအံၤကိးပာ်, ပဲလီၤနီၤ, မကၢ်ပ့မဲာ် ဝဲတဲဝဲဟံၣ်ပူၤဘၣ်အၢဘၣ်သီဘၣ်, တမ့ၢ်ပှၤဟံၣ်လီၤ, ဟဲ, ကၠါမီၢ်နီၤဒၣ်မး, ပယၣ်လဲၣ်ကွၢ်, ပယၣ်လဲၣ်, ပယၣ်လဲၣ်, မ့ၢ်ထိခွါလိၣ်, ထိဝဲ, ထိနၤဝဲဒၣ်, ထိနၤ, ထိ, ထိ, အကလုၢ်ကဆီလၢ ဘၣ်က့ၤအိၣ်ဘှံး, ဘၣ်လံ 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 အိၣ်ဘှံးပျါ ဘၣ်ဆၢ မ့ၢ်ဘၣ်ဆၢနၤဧၢ နီၢ်လံပျါ ဘၣ်မၤလၢ ယမၤတဘ့ၣ်ဘၣ်, ယနၤယမၤတဘ့ၣ်ဘၣ်, ယမၤတဘ့ၣ်ဘၣ်, ယဘၣ်ယလီၤ. ကိးအူဝဲလီၤ. မၤတၢ်က့ၤန့ၣ် မၤကဲဝဲ ကဲဝဲနကထိန့ၣ်လီၤ. အစုဆါနၤ, မၤသရၣ်ကံၣ်ဒီး သရၣ်ကံၣ် သရၣ်တအီၣ်လုၢ်အထံတဘၣ်ဒီး သရၣ်ကံၣ်ဝံၤလီၤ. သရၣ်အီၣ်လုၢ်ထံ, ဒ်အီၣ်တၢ်မဲာ်ထံမး, ဝဲမၤ လၢပာ် လၢပာ်, တၢ်ပာ်, ဒဲတၢ်မဲာ်ထံ, ဒဲဒ်ဖး, ဘၣ်ဃးယၤဝဲဒီး, နဖိခွါလံ ဒဲလီၤဖးဒီးဝံၤလီၤ, ဘၣ်တ့ၢ်လီၤ, ဃိဒီးလီ ၤ, ဃိဒီးလီၤနီၤယၤအံၤ, လဲၤဃုယဲဒီး, ပယီၤတၢ်ပှ့ၤသးလံ, လၢန့ၣ်အူဒီးတဒံး, ဖျိးယဲလံက့ၤ, ပြးလၢာ်ဒီးကွၢ်သ့ၣ်တၢ်ဘျၣ်, ဝဲတံၤခါန့ၣ်, နစ့အိၣ်နီတပီၢ်ယၤ, မ့ၢ်ဒၣ်စ့တပီၢ်ယၤ, တၢ်လိၣ်အိၣ်စဲး စီၤစီၤကလဲၤယိၤကီၢ်, စီၤစီၤကလဲၤယိၤကီၢ်လီၤနီၤ, အလံနၤမၤလၢတၢ်ဘှံးသးတပီၢ်လီၤ, မၤလီၤမွဲတၢ်ခါ, တံၤခါဘျ့ဟ့ၣ်လီၤစ့တပီၢ်, နဆဲးယီၢ်ဝဲဝဲကသံလီၤလၢယကဟ့ၣ်လီၤဝဲစ့တပီၢ်, လီၤထးလံ ဘၣ်ဟ့ၣ်ဘၣ်, က့ၤဒိၣ်, ဟ့ၣ်လီၤယၤစ့တပီၢ်, ဆဲးယီၢ်တဘၢဘၢဘၣ်အိၣ်ဒီးအဘူးလဲၣ်, က့ၤလီၤ, ဟ့ၣ်လီၤယၤစ့တပီၢ် ဖုယီၢ်တၢ်ဘှံးသးလံ, ဖုယီၢ်တၢ်ဘှံးသးလံ, ဖုယီၢ်တၢ်ဘှံးသးလံ ကသံလီၤ, တၢ်ဘှံးသးကသံလီၤ အိၣ်ထီၣ်မနုၤလီၤ, ကဲ ဖုယီၢ်အံၤတၢ်ဘျုးယွၤဆိၣ်ဂ့ၤ, ခံပူၤ ခဲဝဲ, ဝၤလီၤဝၤလီၤ, ကွၢ်လီၤသံပှဲၤကီးဒီး, ဆ့နၤဒံး, အဲနၤတၢ်တမၤတပှ့ၢ်ဘၣ်နၤ, မၤဒ်သိးပှၤဟ့ၣ်လီၤဒီး สวัสดีครับ ขอบคุณครับ လၢခံယၤမ့ၢ်အါ, မ့ၢ်အါ အိၣ်ဒံးဧါ, အိၣ်ဒံးဧါ, လၢအိၣ်ဒံးဧါ, မီတူမး, အိၣ်ဒံးဧါ, တမ့ၢ်ပမၤနၢၤနၤမ့ၢ်ဘၣ်မး, မၤနၢၤလံဧါ ကထံၣ်ယၤကွၢ်ကဘၣ်သ့ဘၣ်, မၤနၢၤဒီးနဒဲယခိၣ်သၣ်ခံမးဒဲမးဒဲ, ဒဲမးဒဲ, ဒဲယခိၣ်သၣ်ခံမးဒဲ, နထိယၤဟီမး, ထိယၤဟီမး လၢမကီၢ် ထိယၤ နတထံၣ်ယၤ, ပာ်ဒံးအိၣ်ဘှံးအိၣ်ဘှံး ပာ်ဒံး အိၣ်ဘှံးအိၣ်ဘှံး, အိၣ်ဘှံးနၤနၤခံတဘှံး, ရ့အဲၣ်ဖီ, မိၢ်လိၤလိၤကီး မိၢ်လိၤကီး, ရ့အဲၣ်ဖီဆဲး, ရ့အဲၣ်ဖီဆဲး ပ့ၢ်, မ့ၢ်လၢ နရ့အဖီန့ၣ်မ့ၢ်တကျဲ, တၢ်ဘှံးတၢ် အိၣ်ဘှံးဖဲလဲၣ် အိၣ်ဘှံး, လၢ်နၤ, ဘၣ်ယခိၣ်သၣ်ခံအီၤဆါလၢ်ဒုး, We missing came from Risapur. တဘျုးအိၣ်ယၤ နမ့ၢ်တဘျုးလဲၤလဲၣ်, တဘျုးလဲၤလဲၣ်လၢန့ၣ်, အဝဲန့ၣ်, တဘျုးဘၣ်, တဘျုးဘၣ်, ယလံၤဘ့န့ၣ်, တဘျုးကယၤယလံၤဘ့န့ၣ် ယသူန့ၣ် ယတၢ်မူတၢ်မနုၤ, တမ့ၢ်ဘၣ် ယလဲၤပှ့ၤလၢလီၤစၢ်ကိဝဲ, ယလံၤအဲၣ် နၤလီၤ, ယလံၤအဲၣ်နၤလီၤ. ယလံၤဘ့ၣ်န့ၣ်ဘၣ်ယလံၤတဘျီ တူၢ်နဲၣ်နဲၣ်နဲၣ်, တူၢ်နဲၣ်နဲၣ်နဲၣ်, တူၢ်နဲၣ်နဲၣ် တူၢ်နဲၣ်နဲၣ်, တၢ်ကြီကြီ. အနၢ်ဟူဝဲလၢဖိဝါအတၢ်န့ၣ် တူၢ်နဲၣ်နဲၣ် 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 တူၢ်နဲၣ်နဲၣ်, တၢ်ထံဝလါနံၤမ့ၢ်ထီၣ်ဘး, အိၣ်တဝီ အိၣ်တမုာ်လၢ ဘၣ်မံဆီတံၢ်လိာ်သး, မၤဒိးမ့ၢ်ကီၢ်နီၤ. မၤတ့ၢ်လီၤဖုသးဘုၣ်သးပှၢ်န့ၣ်, လၢမ့ၢ်ဂၤန့ၣ် အိၣ်ခိးနၤဘျဲလံ. တဲနဲနဲ နဲ တဲနဲနဲနဲ တူၢ်နဲကြီနီၤ ကြီကြီကြီ တၢ်လဲၣ်. ကၠိချံ ကၠိချံ မ့ၢ်ကၠိချံ. တူၢ်နဲနဲ တူၢ်နဲနဲနဲ. အိၣ် ကၠီ နကထံၣ်လၢကၠီ, ယကမၤလံလၢ. ကၠိချံ ကၠိချံ ကိး like, ကၠိချံ ကၠိချံ ကိး like, ကိး share, ပှဲၤဆဲနဲနဲနဲ ပှဲၤဆဲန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 ဲ, subscribe, subscribe, I know. ကိးဘၣ်လံ. ဝါလံကံ ဖီၣ်ဝါလံဒီး နူနူလီၤ. မ့မ့မ့ ကဲ bye bye. Bye bye. ဂ့ၤစမီၤတဲဝဲတၢ်ဘှံးသးသးတပှၢ်မၤတဘၣ်, က့ၤကၠီသ့ၣ်ယလဲၤဘှံးလၢလီၤစးကိး 20 မး, က့ၤကၠီခံဘ့ၣ်သၢဘ့ၣ်, ကၠီမ့ၢ်အါကဲ, သရၣ်ဆၣ်ဘျ့ ဖံဆၣ်ဘျ့, ဘိကၠီအပျဲၢ်ဝဲ, အိၣ်ကီၢ်ယကပ့ၤ, အိ ပျ့ၤမးငိၣ်တိာ်လါပျ့ၤ, ပျ့ၤမးငိၣ်တိာ်လါပျ့ၤညၣ်ဝဲလၢဆရာကြီး, ဝဲခုဆိမိၣ်, ဝဲခုဆိမိၣ် နကက့ၤလၢ်, ဝဲခုဆိမိၣ်, ဆိပၢ် နကက့ၤလၢ်, ယၤနာ်က့, ယၤနာ်က့ ကက့ၤလီၤန့ၣ် မၤန့ၢ်ခဲလၢာ်န့ၣ်, ကွံာ်ပာ်သ့ဝဲ, ဒီးပြးသးမး, ယၤမး ယကလဲၤ, ကဲ ပကလဲၤလီၤ ပကလဲၤလီၤ, ဝဲအိၣ်ခိးယၤလံလဲၤလီၤ, ယၤလံ ကလဲၤလီၤ ကလဲၤသးဝံၣ်ဒၣ်, ဘၣ်ဘၣ်. ပှၤအိၣ်တပူၤလံဧါ. တၢ်ဘျုး ယွၤဆိၣ်ဂ့ၤနၤထီဘိ ယွၤအဲၣ်နၤလီၤ. ဝဲခုဆိမိၣ်ဧၢ, ခုဆိမိၣ်တက့ၢ်လၢ်, ဝဲခုဆိပၢ်န့ၣ်ကက့ၤလၢ် မၤန့ၢ်ပျၢ်တဘျုးမး. ယအဲၣ်နၤဖးဒိၣ်လီၤ, ယအဲၣ်နၤဖးဒိၣ်လီၤ အံၤမၤကဆီ, ပှၤဒီးနၤန့ၣ် နၤန့ၣ်က့ၤဒၣ်တခါတဘၣ်လၢၤဘၣ်နၤ, ဝဲခုဆိမိၣ်, ခုဆိမိၣ်န့ၣ်ကက့ၤလၢ်, လံဘုပၢ်လီၤ, န့ၣ်မးခုဆိမိၣ်လၢန့ၣ်, က့ၤကၠီဟ့ၣ်ဒီးတစဲးဖိ ပာ်တီၢ်ဟ့ၣ်အီၣ်ဝဲ, ဝဲခိၣ်တခၢၣ်လံ, ဝဲခုဆိမိၣ်, ခုဆိမိၣ်န့ၣ်ကက့ၤလၢ်န့ၣ်, န့ၣ်ခုဆိမိၣ်သ့ၣ်ညါလၢန့ၣ်, လၢန့ၣ်တၢ်တဂၤန့ၣ်မံနီၤဒၣ်န့ၣ် ခုဆိမိၣ်, ခုဆိမိၣ်, ဝဲခုဆိမိၣ်, ခုဆိပၢ်န့ၣ်မံလံန့ၣ်, ဝဲခုဆိမိၣ်, ခုဆိမိၣ်န့ၣ်ကမံလၢ်, နဝၤကမံလၢ်ဝဲနဝၤ, ကမံလၢ်, ခုဆိမိၣ်နပပၢ်, တၢ်တလိၤလၢ, ခုဆိမိၣ်, ခုဆိမိၣ်နကမံလီၤ, အလံနဝၤနၤန့ၣ် နကရၢ, အဘျုးယၤခုဆိမိၣ်, ခုဆိမိၣ်အမၤအံၤ, ကဲယကလဲၤသးဝံၣ်ဒၣ်လီၤ, သးဝံၣ်ဒၣ်ခုဆိမိၣ်နကလဲၤယၤ, ခုဆိမိၣ်ယကလဲၤလီၤ, ခုဆိမိၣ်ယကလဲၤလီၤနီၤ တၢ်ဘျုးနီၤ, ခုဆိမိၣ်ယကလဲၤလီၤ, ပိုင်စ့, ပိုင်စ့, နင်ပိုင်ငါပိုင်မယ်ကွာ, လၢ, အရူၤကျိ, အလံနၤ, အလံနၤ, ခုဆိမိၣ်ကွၢ်လၢယၤ, ပိုင်စ့, မ့ၢ်ချစ်တဲ့နဲ့ချစ်ကလေး, ပိုင်စ့, မၤယါဒွဲၣ်ဧါ, မၤယါဒွဲၣ်ဧါ, ယါဒွဲၣ်န့ၣ် ဆံဝံၤသီသီလီၤဒီး, ကျမတို့ကို ချစ်မိပါတယ်ဗျာ, ဟဲ ဖိချစ်အံၤလၢဗျာ, အံၤ, ပူပူ, ပူပူ, လၢန့ၣ်ယကထုးထီၣ်န့ၣ်ယၤ,